ထီၣ်တၢ်မုာ်မုာ်န့ၣ် ဘၣ်ပူၤလဲၣ်. ဒီးတဝီဒီး ဒီးတဝီဒီးသ့ဧါ. လၢန့ၣ် လၢန့ၣ် ကဲပှၤဝဲန့ၣ် နဖျါလၢ YouTube လၢာ်လံနၤ, တၢ်ဘျုးနီၤ, တၢ်ဘျုး တၢ်ဘျုး, ဝဲန့ၣ် ကပှဲၤတမၢလီၤနၤဧၢ, ပှၤကွၢ်ဒီးဖိသၣ်ထီၣ်သ့ၣ်ဂ့ၤ ပှၤဟဲဂီၤလီၤ က့ညါတဘိစဲးလး, တပီၢ်ဝံၤတပီၢ် တပီၢ်ဝံၤတပီၢ် 20 20, ကွၢ်ဒီးဖိသၣ်မုာ်ဃိန့ၣ်ဒီး ဝဲရဲၣ်အံၤ, က့ဒုးဂီၤလီၤသးတဘိစဲးလး, က့လဲၤလဲၤ, က့ဒုး, ဖိသၣ်ထီၣ်မ့ၢ်ပှၤတၢ်အိၣ်ဖှိၣ်သရၣ်နၤလံနၤဧၢ, 700 800 800, ဃိးပီၢ်, ဝဲ, ဃိးပီၢ်န့ၣ် ထီၣ်သၢဂၤန့ၣ်, အီၣ်ဘၣ်ကိၣ်တယိာ်တဂၤ တဘျၢခွးညါဒီး, ဝဲန့ၣ်ထီၣ်ဖူတပှၢ်, အကစၢ်ထီၣ်ဝဲတပၤဘၣ်အဃိန့ၣ် ဘၣ်မၤနၢၤဖိသၣ်လၢထီၣ်ဖူန့ၢ်က့ၤဖိသၣ် အကစၢ်ကုာ်ထီၣ်လဲၤကူၣ်ဝဲကသးဃိသးဃဲၤထီၣ်တပၤဘျီ, မၢက့ၤလၢဖိသၣ်, ကဲ, ဘၣ်လံ ဘၣ်လံ, ဘၣ်လံ, လဲၤထီၣ်ဖီၣ်ဝၣ်ပူၤခိၣ်ထီၣ်မ့ၢ်န့ၢ်န့ၣ်, က့လၢသရၣ်အစုလိၤဃိးပီၢ်အံၤသုန့ၢ်န့ၣ်န့ၣ်လီၤ. ကဲ ကဲ, နုၤ, စီၤစၢ်, ထီၣ်လီၤ, သၢဂၤ သၢဂၤ, ကန့ၣ်, ကမ့ၢ်ဒၣ်မ့ၢ်ဒၣ်တၢ်, နံၤပျၢ်စယၤလဲၤတဲသုလံ, ထီၣ်, ထီၣ်လီၤ, ထီၣ်လံ ဝဲန့ၣ်ဒုးကနး, စးခိတဝဲ စးခိဒုးတုၤထီၣ်ညါသ့ ပှၤလၢနီၢ်ထီဒူၣ်ဒုး, ပူၤန့ၣ် ဘၣ်ဒိလၢဒံၣ်ချံအီၤ တၢ်ပူၤပဃာ်လီၤဒ်ကၢ်ဧၢ, ယၤယိ, သုတၢ်န့ၣ် တၢ်နမ့ၢ်ဆၢထၢၣ်တုၤလံဒီး သုတၢ်န့ၣ်, ဝဲမၤနၢၤအီၣ်ဖိသၣ်လဲၤထီၣ်ဖူဝဲပၢပၢဒီးတၢ် လွံၢ် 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 လွံၢ်လၢဟီၣ်ခိၣ်မုၢ်ကျါန့ၣ် ထီၣ်ဝဲဒၣ်လၢခိၣ်လီၤလးဟီဧါ, မ့ၢ်ထီၣ်လၢခိၣ်လီၤလးဟီ သုတၢ်သုထီၣ်ဒၣ်လၢခိၣ်လီၤလးဟီဧါ, ဘၣ်ထီၣ်လၢတၢ်ဖီခိၣ်ဒီး သုမၤလၢတၢ်ခီၣ်ထံးအီၤ, ဆီၣ်တံၢ်အခိၣ်သၣ်ခံန့ၣ် ဆီၣ်တံၢ်ခိၣ်သၣ်ခံတုၤလၢဘံၣ်တၢ်ပျၢ်န့ၣ် ဆီၣ်တံၢ်, ယီၢ်တံၢ်, ယီၢ်လီၤခိၣ်သၣ်ခံန့ၣ်, ဖံဘၣ်ခိၣ်ကညးမးပှၤန့ၣ်, ဘၣ်တဲဖံဘၣ်ခိၣ်ကညးလီၤပှၤအံၤ, ပှၤယီၢ်ခံဘၣ်ဧၢ, ကိးတန့ၢ်လၢၤဘၣ်အီၤ မၤမ့ၢ်ချ့, ပှၤန့ၣ်, လၢန့ၣ်အီၤဒုးကဖျိလီၤ, ပှၤအံၤကဖျိလီၤ နကၢတဝံၤဒီးယၤ, နၢထီၣ်ခံပူၤန့ၣ်, ကဲ တဒူၣ်ဒီး တဒူၣ်ဒီး, ဒ်အိၣ် ဒ်အိၣ် ဒ်အိၣ်, ဒ်အိၣ် နူဒွဲၣ်, ပှၤ, ပၢ်ဒီးသရၣ်မုၣ်နံၤပျၢ်စံး နါသ့နၤ, သရၣ်မုၣ်မ့ၢ်တပၢ်ဘၣ် တဝံၤဒီး, ကဲ, ထီလံ, ကဲ ထီလံ ထီလံနၤဧၢ, ဟဲ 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 ဟဲ, ဆူလၢဆၢထၢၣ်တၢ်ဘီၣ်အုၣ်ဒီး ဆၢထၢၣ်န့ၣ်လၢၤဘၣ် သုတၢ်န့ၣ်ဒုး, တၢ်ဘီၣ်အုၣ်ဒီးနာ်ဝဲသၢ, လိာ်ခုတဘၣ်လၢၤဘၣ် အခီၣ်ချ့သးတကဲ, အဝဲအိၣ်ဒီးတၢ်ယူးယီၣ်ပာ်ကဲမး ချ့လီၤဒီး အခီၣ်ကနါဒံးအယူးယီၣ်ပာ်ကဲ တၢ်မုၣ်ပှၢ်တၢ်ဖုစၢၤ, မၢလၢမုၢ်ဂၤတဂၤ သရၣ်မုၣ်တၢ်လဲၤထီၣ်ဒံး, န န့ၣ်န့ၣ် နံၤပျၢ်စံးကဘၣ်အိၣ်လီၤတၢ်အံၤ နံၤပျၢ်စံးကဘၣ်အိၣ်, ယီၢ်လီၤခိၣ်သၣ် ဝ့ၢ်တကံတဘၣ်သ့ၣ်ဃံမုၣ် ပထီမုၣ်, ပထီမုၣ်ထီၣ်ဒီး, ထီလံ, ဆၢထၢၣ် ဆၢထၢၣ်, တၢ်အံၤမၤ, ဆူတီၤပၤ ဆူတီၤပၤ ဆူတီၤပၤ, ကဲ, ထီၣ်လၢအသီဒူၣ်ဒီးနၤဧၢ, ဟးတွဲထီၣ်, သုဟးတွဲထီၣ်သုတွဲန့ၣ်, တၢ်အံၤဒုး က့ဃိးပီၢ်ဒုး ကန့ၢ်က့ၤလီၤ ကဘၣ်ထီၣ်က့ၤလီၤ တၢ်အံၤဒုး, န့ၣ်ဂ့ၤ, ထီၣ်, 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 တၢ်ခံဂၤန့ၣ်, ထီၣ်, ထီၣ်, ပှၤဒုးတွဲဒုး, ဟဲကွၢ်ဒီး, ဖိသၣ်ထီၣ်သ့ၣ်နၤဧၢ, ဖိသၣ်ထီၣ်သ့ၣ်ပျိၢ်, တဘျီညါမ့ၢ်သ့ၣ်ပျိၢ်လီၤ ကဲလၢဝၣ်ပျိၢ်ဝဲ, ဝၣ်ပျိၢ်, တၢ်ဖးလၢ်တဂၤမ့ၢ်အ့ၣ်ခီအ့ၣ်နၤ, ကွၢ်န့ၣ် ကွၢ်န့ၣ်, ယီၤထီၣ် ယီၤထီၣ်, ဝဲ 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 ယီၢ်လီၤခိၣ်သၣ်ဃံန့ၣ်, အခိၣ်သၣ်ဃံန့ၣ်, ဝဲ သရၣ်မုၣ်နာ်က့ ကဲအံၤကံဝဲလၢာ်လံနၤ နမၤကုၢ်လၢာ်လံ, ဆီၣ်ထီၣ်အခံပူၤန့ၣ် တူၢ်ထီၣ်အခံပူၤဒီးနစုနၢန့ၣ်, ဆီၣ်ထီၣ်အခံပူၤန့ၣ်, ဆီၣ်ထီၣ်, ဘျၢထီၣ် ဘျၢဒ်သိးကျီဘျၢန့ၣ်, ဘျၢထီၣ်, ဘျၢဒ်သိးကျီဘျၢန့ၣ်, န့ၣ် မ့ၢ်ယီၢ်ထီၣ်ဝဲန့ၣ်လီၤ, န့ၣ်ဒီးလံတဝီ ဘျၢဝံၤဘျၢဝီ ဘျၢဝံၤဘျၢဝီန့ၣ်ဒီးလံတဝီ, ဒီးလံနၤဧၢ, ကၢထီၣ်လံ ကၢထီၣ်ဝဲလံ, ဝဲဒၣ်ပှၤယီၤတၢ်တဂၤမ့ၢ်အ့ၣ်လံနၤ အိၣ်ခိးဖဲန့ၣ်ဝဲန့ၣ် ကၢဖဲန့ၣ်လီၤ, ဝဲဖံဘၣ်ခိၣ်ဒုးတကးထီၣ်လံ တဲဝဲ, ဝဲန့ၣ်ဒုးတဂၤလွံၢ်ပီၢ်ယဲၢ်ဆံ, ပှၤန့ၣ်ဆီၣ်ထီၣ် လဲၤဆီၣ်ဘျိၣ်ဘျ့ထီၣ်ပှၤခီၣ်န့ၣ် နၤန့ၣ် နစုကဲဒၣ်နၢ်မါခုၣ်န့ၣ်, လဲၤဆီၣ်ဘျိၣ်ဘျ့ထီၣ်ပှၤခီၣ်တီတီဒီး, ဘျၢ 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 ဘျၢ, ယီၢ်ထီၣ် ယီၢ်ထီၣ်, ဝဲန့ၣ်ဒုး, လၢ, ထီလံ ထီလံ, လၢခံဂၤသၢဂၤ နကွၢ်ဆ့ၣ်နီၤအီတၢ်ဆၢထံ, ထုးထီၣ်ဂံၢ် ထုးထီၣ်ဂံၢ်, အယဲ, တၢ်ခံဂၤသၢဂၤကီး, အိၣ်ခိးမှံဂၤအဂံၢ် hello hello hello, hello, တၢ်ခံဂၤသၢဂၤ မှံထီၣ်ဂံၢ်နၤ, အိၣ်ခိး, အိၣ်ခိးတၢ်, ဘျၢထီၣ်ခံပူန့ၣ် ဘျၢထီၣ် ဘျၢထီၣ်ခံပူန့ၣ် ဘျၢထီၣ် ဘျၢ ဘျၢ ဘျၢ, ဝဲ, လီၤကတဲတဘိ ပှၤပၠးစးကးညါဒီးတၢ် လီၤကတဲဘံဘူကယၢ်ပြး, ဝဲ နမ့ၢ်ထီၣ်န့ၣ်ထီၣ် နတလိၣ်ကွၢ်လၢသရၣ်စုလိၤစ့တခါအံၤဘၣ်, အဝဲထီၣ်တၢ်ထီၣ်တၢ်ဒီး, hello, အဝဲထီၣ်တၢ်ထီၣ်တၢ်ထီၣ်တၢ်ဘျီ ဘူးကလီၤတဲာ်လီၤကွၢ်ဒၣ်လၢသရၣ်စုလိၤစ့ခါအံၤဘၣ် စ့အိၣ်ခွံပီၢ်ညါဒီး, ထီၣ်ဒီးလံ, အနီၢ်ဖးထီခါန့ၣ် ခံဂၤကဲလီၤသု, သုနီၢ်ထီန့ၣ်ဒံးကဆီဒံးဒီး ပှၤန့ၣ်လဲၤဖီၣ်ကွၢ်စၢ်ဝါ, အဝဲသ့ၣ်ဂီၢ်တပၣ်ဘၣ် ပှၤပာ်န့ၢ်ဖိသၣ်တၢ်လီၤ အဲၣ်ဒိးထီၣ်ဝဲက့လီၤတၢ်န့ၣ်, ထီ ထီ, န့ၣ်, ဝဲဝဲန့ၣ် နဘၣ်တ့ၢ်နီၣ်ဂံၢ်တၢနၤဧၢ, နီၣ်ဂံၢ်တၢနၤဧၢ, နီၣ်ဂံၢ်တၢထီၣ်လံ, ဝံၤ, တၢ်ခံဂၤဘိၣ်ကတုၤလံဒီး, ဘိၣ်ကတုၤလံနာ်က့ ဟးက့ၤလီၤကဒါလီၤခဲကၢၤန့ၣ်နီၤ, ကလီၤတဲာ်လၢမီၢ်ထီအကွံလၢ် ခီဖျိနီၤ, အမ့ၢ်လီၤတဲာ်အမိၢ်အပၢ်ကတဲဒီးလၢ ပမၤနၢၤအီၣ်ပှၤဒံၣ်ပှၤဖိတၢ်ဘျုးဘျုးကျါ, ယီၢ်လီၤခိၣ်သၣ်ဃံန့ၣ်, ပှၤတခါဒုးလိၣ်လိၣ်ကန့ၢ်ဒုးကွၢ်ဂ့ၤ 7 မံးနံးလံနၤဧၢ, ထီရၣ်ထီၣ်, မ့ၢ်ဝံၤဘျီန့ၣ် မၢတၢ် ဘျၢထီၣ်ခံပူန့ၣ် ဘျၢ ဘျၢခံပူန့ၣ် ဘျၢခံပူ ဘျၢခံပူန့ၣ်, ဘျၢန့ၢ်ယၤကျီၢ်ဖးတံၢ်ဒုးဝဲဖးန့ၣ်ဒီး, ယီၢ်ခိၣ်သၣ်ဃံန့ၣ်, ယီၢ်ခိၣ်သၣ်ဃံန့ၣ်, ယီၢ်, သရၣ်ယီၢ်လီၤဝဲခိၣ်သၣ်ဃံပီၤ, ကဲ, ယီၢ်ခိၣ်သၣ်, ယီၢ်ခိၣ်သၣ်ဃံန့ၣ်, နယီၢ်ခိၣ်သၣ်ဃံဒီး ခိၣ်သၣ်ဃံကျၢၤကျးဝဲ ခိၣ်ကျၢၤကျးနၢ်ကျီၤ, ယီၢ်ခိၣ်သၣ်ဃံန့ၣ်, နံၤပျၢ်စံးအိၣ်ခံဂၤညါဒီး အပိာ်မုၣ်ဒီးအပိာ်ခွါတဂၤ နံၤပျၢ်စံးန့ၣ်တလံဒီး, ယီၢ်လီၤခိၣ်သၣ်ဃံန့ၣ် အန့ၣ်ဒုးထီလံ, တူၢ်ထီၣ်ခံပူန့ၣ် တူၢ်ထီၣ်ခံပူန့ၣ် တူၢ်ထီၣ်, တၢ်သၢဂၤထီၣ်ဒီးလံ, ထီၣ်ဒီးသၢဂၤဒီးလံနၤဧၢ ဝဲဒုး, ဆဲးကွၢ်ဆဲး, ဆဲးကွၢ်ဆဲး သုထီၣ်တဘျဲတၢ်တဘျဲဘၣ်သုနီတဘျီဘၣ်န့ၣ်, ပှၤက့ၤဒုးထီၣ်သုသ့တနံၤကျၢၤတနံၤညါ တၢ်ကိၢ်ကျါန့ၣ်ကွၢ် စ့ခွံပီၢ်ညါနီၤ စ့ခွံပီၢ်ညါ, အဝဲတၢ်ပျံၤလီၤ, တၢ်ပျုၢ်ယၤလဲၤမၤဘၣ်, လဲၤမၤဘျိၣ်ဘျ့ထီၣ်အစုဒီး နမၤကုၢ်အဝံၤမၢဝဲထီၣ်, ကွၢ်ဒီးဝဲမုာ်နၤဧၢ, ယီၢ်, ယီၢ်, ထီ, ထီ, ယီၢ်တံၢ်, ကွၢ်လၢတၢ်ဘီၣ်အုၣ်တဂၤအံၤ, ကွၢ်လၢတၢ်ဖးလၢ်တဂၤ တၢ်ဖးလၢ်တဂၤ ဆၢသးဂီၢ်တ့ၢ်အံၤ တၢ်ဖးလၢ် ကိး, ကိးဝဲလဲၤကူလီၤတၢ်ယၤ, ယမုၢ်အါဖိတဂၤအသးဖှံဂ့ၤမး, သရၣ်မုၣ်ဧါ, မုၢ်ဂၤ, သရၣ်မုၣ်ဧါ, သရၣ်မုၣ်ဧါ, သရၣ်မုၣ်ဒီးအသးဖှံမး, သရၣ်မုၣ်ဖးဒိၣ်, သရၣ်မုၣ်, နကထီၣ်န့ၣ်, မ့ၢ်, မ့ၢ်, တၢ်အိၣ်ဖှိၣ်သးပှၢ်ဒီး ပ့ၤပိာ်မၤမတၤလဲၣ် အဝဲကတဲဝဲဒၣ်မၤခိၣ်သၣ်ဃံ, နမိၢ်အတၢ်အံၤ, နကွၢ်ကထီၣ်အခီၣ်တပူၤလၢ်, ဝဲ, နမိၢ်အတၢ်တဂၤအံၤ ဒ့မုၣ်နမိၢ်ဧါ, တၢ်ဃိန့ၣ် ယကွၢ်သုတနီၣ်ထီတသ့ဘၣ်, နကထီၣ်အံၤ, နထီၣ်နခီၣ်အီၤဒုးအိၣ်တတၢၢ်လီၤဒီး, ကဲ, ထီၣ်လံ ယီၢ်လီၤခိၣ်သၣ်ဃံန့ၣ်, ခိၣ်သၣ်ဃံန့ၣ်, ယီၢ်တံၢ်ခိၣ်သၣ်ဃံတုၤလၢခိၣ်သၣ်ဃံဆူၣ်လီၤတဲာ်လၢကၠီ, ဘျၢထီၣ်ခံပူၤန့ၣ်, ယီၢ်ထီၣ်ခိၣ်သၣ်ဃံန့ၣ်, တခုထီၣ်နခံန့ၣ်, အံၤတၢ်ဘှံးလၢ ယီၢ်လီၤလၢအကိာ်ပူၤန့ၣ်, ဘျၢထီၣ်ခံပူၤ, နၢထီၣ်ခံ, နၢခံပူၤန့ၣ်, နၢခံပူၤန့ၣ်, ဘျၢ, ဘျၢ, လီၤတဲာ်ဒီးလံနီၤ, ကဲ, လၢအသီတဒူၣ်ဒီး ထီၣ်ဝဲတပၤဘျီ အမံးနံး 10 လံ, သုထီၣ်တပၤယၤ, သုရၢ်အံၤပှၤ သုထီၣ်တပၤ, ဝၤရၤန့ၣ် ဘိမးဘိ ဘိမးဘိ, ပံဘၣ်ဃီတဘၣ်ဘၣ်, မၤဘၣ်အၢစုခီၣ်ဒီး နမၤခုအဝံၤဘျီ လဲၤဖီၣ်လၢဖိသၣ်ခီၣ်, ဖီၣ်ဖိသၣ်ခီၣ် ဖိသၣ်ပဃးတၢ်ဘျိဘျ့ဝဲ, အကစၢ်ထီၣ်တပၤဘၣ်ဝံၤဘျီ မၤနၢၤဖိသၣ်, ဖိသၣ်မ့ၢ်ယဲ ယတဲဒၣ်ယကပၢၤပြါလံ တၢ်ကိၢ်ကျါ ယကသံလီၤလၢ မၢထီၣ်အံၤမ့ၢ်ကျ့ ခုကီး, မုၢ်ဂၤဖိတဂၤန့ၣ် နဲၣ်သးပှၢ်ယဲနၤ, အိ, ဖီၣ်ဟုလိာ်သးကၢ်သိး ဒ့ဖံးနၢ် ဒ့ကးအူ ဒ့ကးအူ ဒ့ကးအူ, ကတုၤလီၤ ကတုၤလီၤ, ကတုၤလီၤ, ယီၢ်မဲာ်သၣ်န့ၣ်, ယီၢ်တံၢ်မဲာ်သၣ်န့ၣ်, ယီၢ်ခိၣ်သၣ်ခံန့ၣ်, ယီၢ်လီၤကီၢ်ပူၤန့ၣ်, ယီၢ်ခိၣ်သၣ်ခံန့ၣ်, ယီၢ်မဲာ်သၣ်န့ၣ်, ယီၢ်ကီၢ်ပူၤန့ၣ်, ယီၢ်ခိၣ်သၣ်ခံန့ၣ်, ခိၣ်သၣ်ခံန့ၣ် ခိၣ်သၣ်ခံန့ၣ်, သုယီၢ်တၢ်ဃါကလဲၣ်, ပှၤ, ပာ်ဒီးမံၤပျါစး ပာ်ဒီးသရၣ်မုၣ်ဒီး သရၣ်မုၣ်မ့ၢ်တပာ်ဘၣ်ဒီး သုတၢ်သုယိၤထီၣ်လိာ်သးဃးက့ၤ, ကဲ, အီၤလံ အဆံးကတၢၢ်န့ၣ် ဟ့ၣ်တၢ်ဖီလာ်ရ့ၣ်နီၤ အ့ၣ်ကပြ့ၤ အ့ၣ်ကဘံၣ်, အဘီလၢအဒိၣ်ကတၢၢ်န့ၣ် အဒိၣ်အဒိၣ်တဖၣ်န့ၣ် ပာ်လၢတၢ်ဖီလာ်ကဲး, မၤလၢအဆံးကတၢၢ်အိၣ်တၢ်ဖီလာ်ဒုး အ့ၣ်ဘံၣ်တၢ်ပြး, တကွၢ်တၢ်ဘီၣ်အုၣ်ဒီး ခီၣ်ထံးမးမး အချၢဃံအဖံဘၣ်ခိၣ်ထီၣ်ဂီၤလၢာ်လံ, ပှၤန့ၣ်ဖုထီၣ်လံမး, တူၢ်ထီၣ်ခံပူၤန့ၣ် ဘီအုၣ်, တူၢ်ထီၣ်ခံပူၤန့ၣ်ဧါ, ဘျၢ, ဘျၢ, ဘျၢထီၣ်ခိၣ်သၣ်ခံ, မၤဝဲဒီးလံပှၤန့ၣ်, ဆ့ၣ်နီၤ, ပှၤဘၣ်မၤစၢၤနၤတၢ်အံၤ, သုမ့ၢ်န့ၢ်က့ၤခွံပီၢ်န့ၣ်န့ၣ် နဖါတံၢ်တဂၤန့ၣ် ဟ့ၣ်အီၣ်တဘျုးတမီယ့ၣ်နီၤ, ကၠီၤစၢၤသုလဲၤကူ, မုၢ်ဂၤတဂၤအံၤဘၣ်အၢလၢာ်လံ နဘၣ်က့ၤထံၣ်မူအဆ့ကၤလီၤ, လီၤလံ, တၢ်ဒုးတၢ်နဂိာ်ဃံဖျါလၢတၢ်ချၢဒီး မုၢ်ဂၤတဲကျိ မုၢ်ဂၤ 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 မုၢ်ဂၤသူၣ်တၢ်လၢတၢ်ချၢ နမုာ်ဘၣ်, ပှၤဖံဘၣ်ခိၣ်ဆါလံဧါ နအိၣ်လၢတၢ်ဖီခိၣ်န့ၣ် နတဲအါတၢ်တဂ့ၤဧါ ထီၣ်, ယီၢ်လီၤခိၣ်သၣ်ခံ, ယီၢ်, ယီၢ်, ထီၣ်, ယီၢ်လီၤခိၣ်သၣ်ခံန့ၣ်, အခိၣ်သၣ်ခံန့ၣ်, ယီၢ်တံၢ်ခိၣ်သၣ်ခံန့ၣ်, အိၣ်နယီၢ်ပှၤဂိာ်ဃံကၢ်လၢာ် ပှၤဖံဘၣ်ခိၣ်ဃံဂၤန့ၣ်ကၢ်လၢာ်ဒီးတၢ်န့ၣ်ဒုး, ယီၢ်လီၤ, ယီၢ်လီၤမဲာ်တကိးန့ၣ် ဒ့ခံလံ ဒ့ခံလံ ကဲပထီၣ်မုၢ်ထီၣ်သ့ၣ်ဖျိလံ, ပထီၣ်မုၢ်ထီၣ်သ့ၣ်ဖျိလံ ပထီၣ်မုၢ်ထီၣ်သ့ၣ်ဖျိလံ, လီၤဂာ်လၢပထီၣ်မုၢ်ထီၣ်သ့ၣ်ဖျိ ပလီၢ်တီကိၢ်ပှိၢ်ပှိၢ်ကျိ, လီၤလံ, 12 မံးနံးလံနၤ ထီၣ်ဝဲအဒူၣ်ဝံၤတဒူၣ် တဒူၣ်ဝံၤတဒူၣ်, 12 မံးနံးလံ, ထီၣ်ဒီးလၢအသီဒူၣ်ဒီး, အနီၣ်ဂံၢ်တၢတီ, တၢ်အိၣ်ဖှိၣ်သးပှၢ်ဖိကၠူၣ်ဒီး မ့ၢ်နကထီၣ်သ့ၣ်ဃီ, ဟါ, နဟူဝဲဘၣ်, နဟူဝဲဘၣ်, ပှၤ, ထီၣ်လံ, ထီၣ်လံ ထီၣ်လံ, လူၤခု လူၤခု လူၤခါ, မၢနမိၢ်ထီၣ်, နမိၢ်ဒၣ်န့ၣ် နံၤပျၢ်စံးအကနၤလီၤ, တကိးတဲ, နကထီၣ်, လဲၤအိၣ်ဖဲန့ၣ် နဘၣ်အၢဒီးနမၤကၢန့ၣ်, ဘျၢထီၣ်ခံပူၤန့ၣ် ဘျၢထီၣ် ဘျၢထီၣ်ခံပူၤန့ၣ် ဘၣ်မနုၤလဲၣ် ဘျၢတံၢ်တံၢ်မးဘၣ်လဲၣ်, ဘျၢထီၣ်, ဘျၢ, ဘျၢထီၣ်, ကတုၤလီၤ ကတုၤလီၤ, အိၣ်တ့ၢ်တတၢ်, ဘျၢ, ဘျၢခံပူၤန့ၣ်, ခံပူၤန့ၣ် ခံပူၤ ဘျၢထီၣ်, ထီၣ်, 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 တၢ်ဘှံးသး တၢ်ဘှံးသးသီၣ်, တၢ်ဘှံးသးလံနၤဧၢ ဝဲဒုး, ထီၣ်, ထီၣ်မ့ၢ်ပာ်န့ၣ်ထီၣ်, ထိ ထိ ထိဝံၤဒီးထိလီၤနမဲာ်သၣ်, ထိ, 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 ထးတီ, ပှၤတနၤဝဲနဲၣ်ပၠးတၢ် နဲၣ်ပၠးတၢ်, ထီ ထီ, စိ စိ ဆူ, ထီ, ပှၤ, သရၣ်မုၣ်တဂၤအံၤဒုး, သရၣ်မုၣ်ပၠး, ဝဲအိၣ်တၢ်ဖီခိၣ်ဒီး လၢမတလိၤလၢန့ၣ် အိၣ်တၢ်ဖီလာ်ကတၢၢ်တဂၤ, ဖုထီၣ် တၢ ခံ သၢ, တူၢ်ထီၣ်ခံပူၤန့ၣ် တူၢ်ထီၣ်, ဆီၣ်ထီၣ် ဆီၣ်ထီၣ်ခီ ဘျၢ, ဘျၢ, ကျီဖးတံၢ်ဘျၢ, ဘျၢ, ဘျၢ, ထီၣ်, ယီၤထီၣ်, ထီၣ်, ထီၣ်, ထီၣ်လံ ထီၣ်လံ, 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 ဖုထီၣ်, လၢပာ်အံၤဂီၤဒုး အဖံဘၣ်ခိၣ်ကအီၣ်တအါလီၤလၢအံၤဂီၤဒုး, ထီၣ်, ဝဲဘျၢ, ဘျၢ, ဘျၢ, ထီၣ်, ယုမုၢ်ယုခါ, ယုတူယုခါယုမုၢ်, ထိၣ်လီၤခံပူၤကဲး, ထိၣ်လီၤဘၣ်ကၠီခံပူၤကဲး, ဖုထီၣ်, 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 ဖုထီၣ်တၢခံသၢ, ဘျၢထီၣ်ခံပူၤန့ၣ် ဆီၣ်ထီၣ်ခံပူၤန့ၣ်, ခံပူၤန့ၣ်ဘၣ်လၢဆီၣ်ထီၣ်ဒီးအစု, ခံပူၤတဆူ ခံပူၤဘၣ်ဆူဂ့ၤ, ဘျၢထီၣ်ဝဲ, တဒူၣ်ဒီး တဒူၣ်ဒီး, ပှၤ 15 မံးနံးလံနၤ, သၢဂၤ သၢဂၤတဝဲ, ဟ့ၣ်ယၤမးလီၤ ယက့ၤကၠီၤလီၤ, ပှၤဟ့ၣ်ယၤဒီးစ့ခွံပီၢ် ယက့ၤကၠီၤလီၤအံၤ, သးပှၢ်ဟ့ၣ်အီၣ်တဘျုးမး, အဘိသးပှၢ်ဒီး အတဘျုးအိၣ်ဝဲ, ထီၣ်လံ ထီၣ်လံ ထီၣ်လံ, ဘၣ်အိးထီၣ်န့ၢ်ဝဲသ့ၣ်ဘၣ်, ထီၣ်လံနၤဧၢ ထီၣ်လံနၤဧၢ, 16 မံးနံးလံ, ယီၢ်လီၤခိၣ်သၣ်ဃံတုၤလၢဘံၣ်တၢ်ပျၢ်န့ၣ် ထီၣ်န့ၣ်လဲၣ်တံၤဒဲး, ယီၢ်လီၤခိၣ်သၣ်ဃံလၢဘံၣ်တၢ်ပျၢ်န့ၣ်, တၢ်ဘိသးပှၢ်န့ၣ် တူၢ်ဝဲခံပူၤမးလဲၣ် နီၣ်ဖဲန့ၣ်, အမၢကွံာ်အီၤ အိၣ်ဖိသၣ်မၢ, ကွၢ်, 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 ထိၣ်လီၤဒီးနမဲာ်န့ၣ်, ထိၣ်လီၤဒီးမဲာ်န့ၣ် အိၣ်ခဲခဲ ခီ ခီခဲခဲ တဝဲဒၣ် မ့ၢ်မၤကိးဘိမ့ၢ်ဆှိၣ်တဝဲ ခီခဲခဲ ခီခဲခဲ, ဘျၢထီၣ် ယီၢ်တံၢ်ခိၣ်သၣ်ဃံန့ၣ်, မၤလံ မၤလံ, လီၤတလ့ၣ် လီၤတလ့ၣ် ဘျၢထီၣ် ခံပူၤညၣ် ခံပူၤညၣ်, ကံၣ်လီၤ ကံၣ်လီၤ ခံပူၤညၣ်လံတဝဲ ဆီလီၤလံ, သုဆီၣ်ဝံၤဆီၣ်ဝီၤ, ဆီၣ်မ့ၢ်ဘၣ်နီၤ, ပှၤန့ၣ် နဘၣ်ဟ့ၣ်အီၤ 20 က့ အခီၣ်ဆီၣ်တၢ်လဲၤကူၣ်လီၤလၢကျိၤကျါ အစုတနီၤခီၣ်တနီၤလဲၣ်လံ, ယီၢ်လီၤလံ, ထီၣ်, တၢ်အံၤ, တလိၣ်ထီၣ်နီတဂၤလၢၤဘၣ် နီၤလီၤသုသးတဂၤ 20 20 20 သၣ်, ခါဂ့ၤ ခါဂ့ၤ ခါဂ့ၤ, 17 မံးနံးလံ, ကဲမၤလၢသီဒူၣ် မၤမၤ, အိၣ်ဒၣ်ဝဲဘၣ်စၢၤ, တၢ်ဘျုးယီၤဆိဂ့ၤ, ဝၤတဂၤန့ၣ် ဖူမးဖူ ဖူမးဖူ လဲၤပာ်ကျိာ်လဲၤဆီၣ်စၢၤဝဲ လဲၤဆီၣ်စၢၤဝဲ လဲၤကူ ဖူလီၤဖူလဲၤကူ ကဲ ပကွၢ်တုၤလၢဖိသၣ်ထီၣ်န့ၣ်လီၤနၤဝဲ, ဖိသၣ်ထီၣ်မ့ၢ်န့ၢ်တဂၤဒီး ပကတြၢ်ဃာ်ဃ့နၤဝဲဒုးနီၤ, ဝဲဒုးဖိသၣ်ထီၣ်မ့ၢ်န့ၢ်တဂၤဒီး ယကဟီၣ်ပၠးဒုးဆၢ ထီလီၤ ထီလီၤ. ယတၢ်ဖုပှၢ် တၢ်အိၣ်ဖှိၣ်သးပှၢ်တဂၤန့ၣ် ပ့ၤပိာ်ဝဲန့ၣ်မး လၢတဲဘၣ်, ဆ့ကလးလၢခံဂၤန့ၣ်ဘၣ်, ထီထီၣ်ဝဲလံ, ဘျၢထီၣ်ခံပူၤန့ၣ် ဘျၢထီၣ်, ထီလံ, ထီလံ, ဘျၢထီၣ်, ဘျၢဘၣ်တံၢ်န့ၣ် ဘျၢ, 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 ဘျၢဘၣ်တံၢ်န့ၣ်, ယီၢ်ထီၣ်အမဲာ်သၣ်န့ၣ်, ယီၢ် ကတုၤလီၤ ကတုၤလီၤ, လၢက့အိၣ်လၢက့က့, လၢက့အိၣ်လၢက့က့ အံက့, လၢက့အိၣ်လၢက့အိၣ်လၢ, ကတုၤလီၤ ကတုၤလီၤ, ယီၢ်ထီၣ်ခိၣ်သၣ်ဃံန့ၣ်တုၤလီၤ, ယီၢ်ထီၣ်လၢအခိၣ်သၣ်ဃံန့ၣ်တုၤလီၤ, ယဲၢ်ဟူလၢ ယဲၢ်ဟူနၤ, ယဲၢ်ဟူကတုၤလၢ ယဲၢ်ဟူကတုၤလၢ လီၤဘှံးလီၤတၢ်န့ၣ်, ကန့ၢ်က့တဘၣ်ဘၣ်, လၢပကဒဲးဘးဒီးဖိသၣ်ယီၤန့ၣ်, တၢ်လိာ်ကွဲဒဲးဘးဘၣ်, ယီၢ်လၢအနၢ်ကုန့ၣ် ယီၢ်အနၢ်ကုန့ၣ်တုၤလီၤ, ယီၢ်လၢအနၢ်ကုန့ၣ်, ဒီး နီၢ်နီၢ်ဘၣ်အိၣ်တကပၤဃီ နအိၣ်လၢန့ၣ်တကပၤလၢခံဂၤ လၢန့ၣ်တဂၤဒ်လီၤ ကန့ၣ်, မၤကန့ၣ်တဝဲ, မၤကန့ၣ်, မၤကဒီးတၢ်မုၢ်ပှၢ်တၢ်န့ၣ် တဲပျးန့ၣ်, မၤကဒီးမုၢ်ဂၤဖိတၢ်န့ၣ် တဲပျး, မုၢ်ဂၤဖိ, တဒုလၢၤဘၣ်, ယကုာ်ကီၢ်ပူၤညါ ယဘၣ်သးအီၣ်ကဒါလၢမ့ၢ်တဝီလီၤ.